Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒ်ညီနုၢ်အသိးလီၤ. ပကလဲၤဝဲလၢကညီတၢ်ကစီၣ်တၢ်ဘၣ်ထွဲလၢဒုးယၤတၢ်အိၣ်သးတကပၤ, ဒီးတၢ်အိၣ်သးလၢပကညီဖီၣ်စုကဝဲၤကရၢသ့ၣ်တဖၣ်အတၢ်ပာ်သူၣ်ပာ်သးအကျါသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤန့ၣ် ပကဟ့ၣ်ဝဲတၢ်ကစီၣ်ခိၣ်တီသၢတခါန့ၣ် ကမ့ၢ်ဝဲဒၣ်သုးက့ဃုတၢ်ဒုးကစီၣ်လီၤမ့ၢ်နီၤ. KNLA သုးက့နီၣ်ဂံၢ်ဃုမ့ၢ်နီၤ, KNU KNLA သုးက့နီၣ်ဂံၢ်ဃုတၢ်ဒုးကစီၣ်, ဒီးပမ့ၢ်တဲန့ၣ် အဝဲပမ့ၢ်ဟ့ၣ်လၢတၢ်ဒုးဟီၣ်ကဝီၤခိၣ်တီတခါတခါဒုန့ၣ် ကထီ, ဘၣ်မနုၤအဃိလဲၣ် လၢသုးက့ဃုအပူၤန့ၣ် ဘၣ်ဃးဝဲဒၣ်ဒီး ပသ့ၣ်ညါလၢ KNU အဝဲဒူပျၢ်ယၤကီၢ်ရ့ၣ်မ့ၢ်နီၤ, ဒ်အမ့ၢ်ဝဲဒၣ်ကီးတရံးကီၢ်ဆၣ်, ကရုၢ်တုကီၢ်ဆၣ်ဒီးဝီၢ်ရ့ကီၢ်ဆၣ်န့ၣ် ကီၢ်ဆၣ်သၢဘ့ၣ်အပူၤန့ၣ် တၢ်ဒုးအိးထီၣ်သးဝးဝး အခီပညီန့ၣ် ကီးတရံး အဝဲဒၣ်ပကသ့ၣ်ညါလၢအဝဲဒၣ် ဟီၣ်ကဝီၤတၢ်လီၢ်လၢဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကလံၤစိးမ့ၢ်ဂ့ၤ, ကလံၤထံးမ့ၢ်ဂ့ၤ, ဒီးမုၢ်ထီၣ်မ့ၢ်ဂ့ၤ, မုၢ်နုာ်မ့ၢ်ဂ့ၤ, တၢ်ဒုးကဲထီၣ်ဝးတရံးဒ်န့ၣ်မ့ၢ်နီၤ. အဝဲတၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ပကလဲၤဝဲဒၣ်လၢသုးက့ခံတကပၤတၢ်ဒုးကစီၣ်မ့ၢ်နီၤ, သုးက့ခံတၢ်ဒုးကစီၣ်တၢ်ကဲထီၣ်သး, ဒီးလီၢ်ခံကတၢၢ်တၢ်ဂ့ၢ်အီၤဒ်န့ၣ် တၢ်ကစီၣ်လၢဟးထီၣ်ဝဲဒၣ်ခဲအံၤမ့ၢ်နီၤ, BGF န့ၣ် အဲၣ်ဒိးဝဲလၢကညီဖီၣ်စုကဝဲၤကရၢလၢအထုးဖးက့ၤသးဒီး KNU KNLA KNDO သ့ၣ်တဖၣ်မ့ၢ်နီၤ, ခီပညီထုးဖးသးလံဒီးထီဒါက့ၤ KNU KNLA KNDO ဒ်န့ၣ်မ့ၢ်နီၤ. အဝဲသ့ၣ်ကရၢသ့ၣ်တဖၣ်န့ၣ် BGF အဲၣ်ဒိးဝဲဒၣ်လၢ ကမ့ၢ်က့ၤဝဲဒၣ် KNA တၢ်ကရၢကရိတဖုဃီ BGF လီၢ်ကီဝဲဒ်န့ၣ်မ့ၢ်နီၤ, တၢ်ဂ့ၢ်တခါ. Okay, ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ်ဒီးကရုၢ်တုကီၢ်ဆၣ်, KNLA သုးက့ဃုတၢ်ပၢဟီၣ်ကဝီၤ ကီးတရံးဒီးကရုၢ်တု အဝ့ၢ်, ဝ့ၢ်ခံဖျၢၣ် ကလံၤစိးကလံၤထံး ဟီၣ်ကဝီၤတၢ်လီၢ်တဖၣ် ဆၢကတီၢ်ဖဲလါစဲးပထ့ဘၢၣ် 12 သီ 2025 နံၣ်န့ၣ် သုးမီၤစိရိၤအိးထီၣ်ဝဲဒၣ်ဒုးယၤမဲာ်သၣ် လၢကလံၤစိးကလံၤထံးခံကပၤလၢာ်န့ၣ်လီၤ. သုးမီၤစိရိၤသုးကျိၤတဖၣ်ဟဲထီၣ်ဝဲအါအါဂီၢ်ဂီၢ်န့ၣ်လီၤ. သုးမီၤစိရိၤတဖၣ် ကရုၢ်တုအဝ့ၢ် အ့ကၠံ လၢကရုၢ်တုအဝ့ၢ်တကပၤ ဒ်အမ့ၢ်ဝဲအ့ကၠံ ကၠိၣ်ဘ့ အိၣ်ဝဲဖဲန့ၣ်ဒီး ဆှၢအါထီၣ်ဝဲအသုးကျိၤတဖၣ် ဟဲထီၣ်ဝဲဆူကီးတရံးကီၢ်ဆၣ်ဟီၣ်ကဝီၤတၢ်လီၢ်လၢအမ့ၢ်ဝဲလ့စ့ ကီမူ, ကိးဒၣ်လၢကီမူ သဝီတကပၤ သုးကျိၤတဖၣ်အံၤဟဲထီၣ်ဝဲန့ၣ်လီၤ. တၢ်ဒုးကဲထီၣ်တခီ လၢဟီၣ်ကဝီၤသဝီလၢအအိၣ်လၢကရုၢ်တုဒီးကီးတရံးဝ့ၢ်အဘၢၣ်စၢၤ လၢအ့ရှၢၣ်ကျဲမုၢ် လၢပှၢ်လၢ်ကျါတကပၤ လၢအမ့ၢ်ဝဲသဝီဒ်အမ့ၢ် ယံၤပူၤ နွဲဆၣ်ကိ ကိးဒၣ်လၢမံကလူး ဒီးစံစၣ်ကိ ကိးဒၣ်လၢ ဝံစံကိ ဝံစၣ်ကိ ဒီးကိးဒၣ်လၢ လဲကွဲၤ တီကၠၤအ့ မၠီၣ်ကၠၤအ့ တၢ်လီၢ်ဟီၣ်ကဝီၤတဖၣ်န့ၣ် တၢ်ဒုးမဲာ်သၣ်အိးထီၣ်ဝဲဒၣ်ဝးဝး ဒီးသုးမီၤစိရိၤသုးကျိၤဟဲထီၣ်အါထီၣ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. သုးမီၤစိရိၤသုးကျိၤသ့ၣ်တဖၣ်ဟဲထီၣ်အါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢသုးမီၤစိရိၤလၢအအိၣ်လၢဝ့ၢ်ဖၣ်အၣ်တကပၤဒီး ဆှၢထီၣ်ဝဲအသုးဂံၢ်ဘါ ဒီးသုးတၢ်ပီးတၢ်လီ သုးတၢ်အီၣ်တၢ်အီသ့ၣ်တဖၣ်လၢကရုၢ်တုအဝ့ၢ်တကပၤန့ၣ် ကိးမုၢ်နံၤန့ၣ်လီၤ. တနံၤန့ၣ် သိလ့ၣ်ခိၣ် 10 15 ခိၣ်န့ၣ် ဟဲထီၣ်ဝဲကိးမုၢ်နံၤဒဲးလီၤ. သုးမီၤစိရိၤအသုးကျိၤလၢကရုၢ်တုကဟဲထီၣ်လၢကီးတရံးတဖၣ် ဟဲထီၣ်ဝဲလၢအ့ကၠံ ဒီးကၠိၣ်ဘ့ကျဲတကပၤန့ၣ် တဖျိဝဲဒၣ်ဒံးဘၣ်န့ၣ်လီၤ. ခီပညီန့ၣ် ကရုၢ်တုကီၢ်ဆၣ်ဒီး အဝဲ ကီးတရံးကီၢ်ဆၣ်အဆၢမ့ၢ်နီၤ, ပမ့ၢ်တဲလၢန့ၣ်ဒီး ဝ့ၢ်ခံဝ့ၢ်လၢကရုၢ်တုဝ့ၢ်ဒီးကီးတရံးဝ့ၢ်စ့ၢ်ကီးမ့ၢ်မ့ၢ်နီၤ, အဟဲထီၣ်ဝဲဒၣ်တဖျိဒံးဘၣ် တဲဝဲဒၣ်ဒ်န့ၣ် မီၤစိရိၤသုးဒုးဟဲဒုးဟဲဝးဝးဒ်န့ၣ် ဒီးမ့မ့ၢ်သုးမီၤစိရိၤအသုးကျိၤသီတဖၣ်န့ၣ် ဟဲထီၣ်ဝဲ ဖျိဝဲသဝီဒ်အမ့ၢ်နီၤ စးထီၣ်ဖဲနွဲဆၣ်ကိ ယံၤပူၤ မံကလူး ကိးဒၣ်လၢဝံစၣ်ကိ လဲကွဲၤန့ၣ် ဟဲထီၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးသုးမီၤစိရိၤတပၤခးဝဲကျိဖးဒိၣ်စ့ၢ်ကီးလဲၤလိၤန့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 12 သီ တုၤလၢ 13 သီ 2025 န့ၣ် တၢ်လီၢ်ဟီၣ်ကဝီၤဖဲလဲကွဲၤ တီကၠၤအ့ကျဲတိၤန့ၣ် KNLA သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. သုးမီၤစိရိၤတကပၤ ဟဲတၢၤလီၤစ့ၢ်ကီးမ့ၣ်ပိၢ်ဒီးကဘီယူၤဖဲ ကၠိၣ်ဘ့ ကိးဒၣ်လၢ ပခၣ်သံဟၣ်ကိ ကိးဒၣ်လၢ ပခၣ်သံဟၣ်ကိ အ့ကၠံသဝီတကပၤန့ၣ် ဟးတၢၤလီၤဝဲမ့ၣ်ပိၢ်ဒီးကဘီယူၤန့ၣ်လီၤ. ဆၢကတီၢ်ခဲအံၤ ကီးတရံးဒီးကရုၢ်တုအဘၢၣ်စၢၤ တၢ်ဘၣ်သဂၢၢ်တၢ်ဒုးကဲထီၣ်ကိးမုၢ်နံၤဒဲးလီၤ. သုးမီၤစိရိၤတကပၤတီၣ်ဝဲဒၣ်လၢဟီၣ်ကဝီၤဖဲန့ၣ် KNLA KNDO PDF သုးပာ်ဖှိၣ်တဖၣ် ဆီလီၤအသုးကျိၤ ပှၤတၢ်မဲာ်ညါသုတန့ၢ်တဂ့ၤအဂီၢ် ခးဝဲဒီးကျိဖးဒိၣ်ဒိၣ်ဒိၣ်မုၢ်မုၢ် ဆှၢအါထီၣ်ဝဲအသုးကျိၤကိးကပၤဒဲးန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ အ့ကၠံဒီး ကၠိၣ်ဘ့တကပၤန့ၣ် တၢ်ဆၢကတီၢ်ယံၤဝဲတလါလံ, သုးမီၤစိရိၤတိဝဲဒၣ်တဖျိဒံးဘၣ်န့ၣ်လီၤ. ဆၢကတီၢ်ခဲအံၤလၢ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကရုၢ်တုကီၢ်ဆၣ် ဝီၢ်ရ့ကီၢ်ဆၣ်အပူၤ တၢ်လီၢ်ဒ်အမ့ၢ် ကီးတရံးကြုၢ်တုနီၤ အဝဲကီးတရံးကြုၢ်တု ရၤမတံ အ့ရှါကျဲမုၢ် ဒီးသ့ၣ်ဃးလီၤတီၢ် ဒီးတီနီၢ်ကစၢၢ် ကျဲလီၢ်လံၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲလၢကျဲအ့ရှါကျဲမုၢ် ပူၤတီၤပူၤတီၤကတၢၢ်တၢၢ်အိၣ်ဝဲဒၣ်လီၤ. ဒီးမ့မ့ၢ်လၢရၤမတံဆူ မီထိၣ်သလ့အဘၢၣ်စၢၤ ကျဲမုၢ်တကပၤစ့ၢ်ကီး တၢ်ဒုးကဲထီၣ်ဝဲစ့ၢ်ကီးလီၤ. ဒီးလၢဝီၤလ့ၤဘံၤဟၣ်ကိ မ့ၢ်ဂ့ၤ လၢဝီရ့ကီၢ်ဆၣ်ကီၢ်ဆၢဖှိၣ်ကျဲမုၢ်နီၣ်ဂံၢ် 8 တကပၤနာ်က့ တၢ်ဒုးကဲထီၣ်ဝဲ ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤလၢ KNU ဒူပျၢ်ယၤကီၢ်ရ့ၣ် KNLA သုးက့ 6 ဟီၣ်ကဝီၤပူၤန့ၣ် တၢ်ဒုးဖးဒိၣ်တၢ်ဒုးစဲးပြဲးကဲထီၣ်ဝဲဝးတရံးန့ၣ်လီၤ. အဝဲန့ၣ်အီၤဒ်န့ၣ် တကပၤမ့ၢ်နီၤ ဒီးပကလဲၤကဒီးဝဲဒၣ်ဆူတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢသုးက့ 2 တၢ်ဒုးကစီၣ်မ့ၢ်နီၤ KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤပူၤ ဆၢကတီၢ်ဖဲလါစဲးပထ့ဘၢၣ် 11 သီ 2025 နံၣ်န့ၣ် သုးမီၤစိရိၤလၢအအိၣ်လၢတီအူဝ့ၢ် သုးဂံၢ်ဘါကအိၣ်ဝဲဒၣ်အဂၤ 200 အံၤ သုးကျိၤအံၤ ဟဲထီၣ်ဝဲဒီးသိလ့ၣ်မ့ၢ်ဂ့ၤ ခီၣ်မ့ၢ်ဂ့ၤ ဟဲထီၣ်တုၤဝဲဒၣ်ဖဲ တီအူဒီးလ့ၣ်သိၣ်အဘၢၣ်စၢၤ ကျဲမုၢ်ခိၣ်ကိးဒၣ်လၢ အူရှ့ပ့ၤ အူရှ့ပ့ၤ ကိးဒၣ်အူရှ့ပ့ၤသဝီကပၤန့ၣ် KNLA သုးရ့ၣ် 5 ဒီး PDF သုးပာ်ဖှိၣ်တဖၣ် ခိးခးဝဲအဃိ သုးမီၤစိရိၤသုးခိၣ်ဖိတဂၤဒီးအပှၤခံဂၤ သံဝဲခဲလၢာ်သၢဂၤန့ၣ်လီၤ. ဒီးအသုးဖိအဂၤတဖၣ်ဘၣ်ဒိအိၣ်ဝဲဒီး ပှၤဘၣ်ဒိတဖၣ်န့ၣ် က့ၤလီၤဆၢခိၣ်ခံကဒါဝဲဆူတီအူဝ့ၢ်န့ၣ် အိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးဆၢကတီၢ်ဖဲလါစဲးပထ့ဘၢၣ် 14 သီ 2025 နံၣ် ကဘၣ်ဝဲဒၣ်လၢဂီၤခီ 2 နၣ်ရံၣ်တခီ အကတီၢ်န့ၣ် တၢ်ဒီကၠံဟီၣ်ကဝီၤလၢအမ့ၢ်ဝဲကိးဒၣ်လၢ မုၢ်ခ့အူ မုၢ်ခ့အူသဝီကပၤန့ၣ် သုးမီၤစိရိၤသုးကျိၤအံၤ စဲးဟဲထီၣ်ဝဲဖဲန့ၣ်တုၤဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒီးဝဲဒၣ်ဒီး KNLA သုးက့ 2 သုးရ့ၣ် 5 ဒီး PDF သုးပာ်ဖှိၣ်ဝံၤ မီၤစိရိၤသုးဖိသံကဒီးဝဲခံဂၤ ဘၣ်ဒိဝဲလွံၢ်ဂၤန့ၣ်လီၤ. တၢ်ဒုးဘျီဝဲအံၤတခီန့ၣ် သုးမီၤစိရိၤအပှၤလၢအသံအီၤဒုန့ၣ် က့ၤတီခိၣ်ခံကဒါက့ၤဝဲဆူတီအူဝ့ၢ်ဒီး မ့မ့ၢ်အပှၤလၢဘၣ်ဒိလွံၢ်ဂၤဟီန့ၣ် က့ၤတွံၢ်ဝဲ က့ၤတွဲၢ်ဝဲ က့ၤယိးဝဲလၢစုးအဃိ အဝဲသ့ၣ်က့ၤဂုာ်လီၤက့ၤအခံဆူကျဲမုၢ် လၢအသ့ၣ်သုးကျိၤလၢအမ့ၢ်ဝဲ ခီၣ်သူးရ့ၣ်အိၣ်ဆီလီၤသးတၢ်လီၢ်သ့ၣ်တဖၣ်န့ၣ်လီၤ. ဟီၣ်ကဝီၤတၢ်ဒုးကဲထီၣ်အံၤ မ့ၢ်ကွၢ်လၢ KNU တၢ်ပာ်ပနီၣ်န့ၣ်မ့ၢ်ဝဲဒၣ် ဒီၣ်ဖးခိၣ်ကီၢ်ဆၣ် တီအူကီၢ်ရ့ၣ်ဒီၣ်ဖးခိၣ်ကီၢ်ဆၣ် KNLA သုးက့ 2 တၢ်ပၢဟီၣ်ကဝီၤ, မ့မ့ၢ်လၢသုးမီၤစိရိၤအတၢ်ပာ်ပနီၣ်ဝဲအီၤဒုန့ၣ် မ့ၢ်ဝဲဒၣ် ကိးဒၣ်လၢ မုၢ်ခ့အူသဝီန့ၣ် အိၣ်လၢသၣ်ဒီးအကီၢ်ဆၣ်တဲဝဲဒ်န့ၣ်, မ့မ့ၢ်လၢ အူစ့ပ့ၤ အူရှ့ပ့ၤ တခါကိး အူရှ့ပ့ၤသဝီတခီဒုန့ၣ် အိၣ်ဝဲဒၣ်လၢတီအူကီၢ်ဆၣ်တကပၤ, နီၢ်နီၢ်န့ၣ် သဝီခံဖျၢၣ်အံၤ အိၣ်ဝဲဒၣ်လၢတီအူဒီးလ့ၣ်သိးကျဲ အဘၢၣ်စၢၤကျဲမုၢ်ကပၤခံဖျၢၣ်လၢာ်န့ၣ်လီၤ. တၢ်ဒုးကတီၢ်ဒု သုးမီၤစိရိၤသုးကျိၤအံၤ ဂံၢ်ဘါအါဝဲလီၤ. ဂုၤက့ၤအခံ, ဂံၢ်ဘါအါဝဲလီၤ. အဝဲသ့ၣ်သုးကျိၤဂုၤက့ၤအခံဘၣ်ဆၣ်စဲးဟဲထီၣ်ဝဲလီၤ. ပဘၣ်သူဝဲစဲးပြဲးတၢ်ဒုးလီၤ. အဂ့ၢ်န့ၣ် KNLA သုးက့ 2 သုးရ့ၣ် 5 ပှၤဘၣ်မူဘၣ်ဒါစံးဝဲလီၤ. ဆၢကတီၢ်ခဲအံၤ သုးမီၤစိရိၤသုးကျိၤသ့ၣ်တဖၣ် သုးဂံၢ်ဘါဟဲအါထီၣ်ကဒီးဒီး ဟဲဆှၢအါထီၣ်ဝဲသုးကျိၤဖဲလ့ၣ်သိးဒီးတီအူအဘၢၣ်စၢၤ သိလ့ၣ်ကျဲမုၢ်ခိၣ်န့ၣ်လီၤ. တၢ်လၢသုးမီၤစိရိၤအီၤန့ၣ် အဝဲပာ်ပနီၣ်ကီၢ်ဆၣ်န့ၣ် တမံၤဒီပုၢ်ဒီဝဲၢ်ဒ်အံၤမ့ၢ်နီၤ. ပတဲတၢ်ဒိဒ်သိးလၢဟ့ၣ်တၢ်ဒိ တၢ်လၢပကိးညီနုၢ်မ့ၢ်နီၤ ဒ်သိး အဝဲတီအူ အဝဲ KNU ဒူပျၢ်ယၤကီၢ်ရ့ၣ် ပကထံၣ်ဝဲဒၣ်လၢ တၢ်လီၢ်လၢအဆီလီၤသး ဒ် အမ့ၢ်ဝဲဒၣ် အဝဲပတဲဒိ အဝဲပတဲဒိကီၢ်ရ့ၣ်ပူၤန့ၣ် ကီးတရံးကီၢ်ဆၣ် တဲဒိ ကီးတရံးကီၢ်ဆၣ်န့ၣ် ကီးတရံးဝ့ၢ် ဒီးရၤမတံဝ့ၢ် ဒီးပမ့ၢ်က့ၤကွၢ်န့ၣ် အဝဲတၢ်ဘၢၣ်စၢၤန့ၣ် အိၣ်ဝဲသ့ၣ်ငါညံနီၤ, သ့ၣ်ငါညံဒီး အိၣ်တၢ်လူၢ်ခိၣ်ကပၤတကဲး သ့ၣ်ငါညံနီၤ. ဒီးပမ့ၢ်က့ၤကဒါလၢန့ၣ်တပၤန့ၣ် ဒ်သိးလ့က့ၢ်ကီးဟီၣ်ကဝီၤတပၤန့ၣ်န့ၣ် မ့မ့ၢ်လၢပကညီတၢ်ပၢဒုးအိၣ်ဝဲဒၣ်လၢဝ့ၢ်လီၤမ့ၢ်ဧါ, အဝဲဒၣ်ခီပညီန့ၣ် မ့ၢ်ဝဲဒၣ်ကီးတရံးကီၢ်ဆၣ်လီၤ. သုးမီၤစိရိၤအီၤဒုန့ၣ် တၢ်လီၢ်လၢမ့ၢ်ဘူးဒီးဝ့ၢ်န့ၣ် တဲဒိ မ့ၢ်ဘူးဒီးမၠၣ်ဝတံၤဒီး ကတဲဝဲလၢမၠၣ်ဝတံၤကီၢ်ဆၣ်, မ့ၢ်ဘူးဒီးကီးတရံးအဝ့ၢ် ကတဲလၢကီးတရံးကီၢ်ဆၣ်, မ့ၢ်ဘူးဒီးလ့က့ၢ်ကီးဝ့ၢ်န့ၣ် လ့က့ၢ်ကီးကီၢ်ဆၣ် အခါမၤဝဲဒ်န့ၣ်မ့ၢ်နီၤ. ဒီးမ့မ့ၢ်သ့ၣ်ဃးလီၤတီၢ်န့ၣ် ကတဲဝဲလၢ သ့ၣ်ငါညံဒီး မၠိၣ်န့ၣ် အခါမၤဝဲဒ်န့ၣ် ပိၢ်စၢ်မ့ၢ်နီၤ. သနာ်က့ဒီး ဒ်သိးဒီပုၢ်ဒီဝဲၢ်တဖၣ်နၢ်ပၢၢ်ကဆှဲအဂီၢ်န့ၣ် အဝဲပ မၤလၢအဝဲဒၣ်ပတဲလၢ ကီၢ်သူလ့ၤ KNU ပာ်တၢ်ပာ်ပနီၣ်ဝဲကီၢ်ရ့ၣ်ကီၢ်ဆၣ်လီၤမ့ၢ်နီၤ. မ့ၢ်မၤလၢသုးမီၤစိရိၤဟးပာ်ပနီၣ်န့ၣ်နၤဒီး ဒီးပမ့ၢ်ရွှေကုက္ကိုဒီး မၠၣ်ဝတံၤန့ၣ် ကကဲထီၣ်လၢရွှေကုက္ကိုမြို့နယ်လီၤ ယံာ်ယံာ်န့ၣ် အဝဲကမၤန့ၢ်ဝဲယဲလီၤမ့ၢ်နီၤ. အဝဲန့ၣ် အဝဲထုးပြါထုးပြါထုးပြါဟးမၤဝဲဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်န့ၣ် အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤလၢတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်လၢသုးက့ 2 တပၤန့ၣ်န့ၣ် လၢ KNU တၢ်ပာ်ပနီၣ်န့ၣ် ကီၢ်ဆၣ်န့ၣ် အိၣ်ဝဲဒၣ်ခံဘ့ၣ်လီၤ. အိၣ်ဝဲဒၣ်လၢထီတထူၣ်ကီၢ်ဆၣ်ဒီး အဝဲ ဒီၣ်ဖးခိၣ်ကီၢ်ဆၣ်လီၤ. ခီပညီလၢ ပမ့ၢ်ကွၢ်လၢပကိတိုင်းနီၤ ပကိတၢ်ပၢတပၤဒ်န့ၣ် ပကိကီၢ်ခီဒိၣ်အီၤဒ်န့ၣ် လၢထီတထူၣ်ကီၢ်ဆၣ်တပၤန့ၣ် ပာ်ဝဲလဲၣ်တကဲးဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် အဝဲပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါလၢဘၣ်ဃးဝဲလၢ BGF န့ၣ် အဲၣ်ဒိးဝဲလၢကညီဖီၣ်စုကဝဲၤကရၢ လၢအထုးဖးသးဒီး အဝဲ KNU ကရၢမိၢ်ပှၢ်မ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ ဂၢၤသးကပၤမ့ၢ်ဂ့ၤန့ၣ် အဲၣ်ဒိးဝဲလၢ ကကဲထီၣ်က့ၤ KNA တဖုဃီ ခီပညီအဲၣ်ဒိးတွံၢ်ဖှိၣ်ဝဲဒ်န့ၣ် BGF န့ၣ် တၢ်ပာ်သးဒ်န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ သုးမီၤစိရိၤစုဒုၣ်စုတီၤအဖီလာ်လၢ ဟဲအိၣ်ဆီလီၤသးလၢကရၢကရိထီၣ်အသးလၢတၢ်သ့ၣ်ညါဝဲ BGF လၢကဆီတလဲကိးလီၤက့ၤအမံၤလၢ KNA သုးခိၣ်ဆံၣ်သူးတီခိၣ်ရိၣ်မဲဝဲန့ၣ် စးထီၣ်လၢ 2021 သုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် BGF တကပၤဂုာ်ကျဲးစၢးမၤအါထီၣ်ဝဲသုးဂံၢ်ဘါအါအါဂီၢ်ဂီၢ်ဒီး ဟ့ၣ်အါထီၣ်ဝဲသုးတၢ်ဂဲၤလိတၢ်သိၣ်လိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. BGF တဖၣ်အတၢ် ကူးဝဲသုးသီ မၤအါထီၣ်သုးဂံၢ်ဘါန့ၣ် န့ၢ်ဝဲခီဖျိလၢကျဲဒ်လဲၣ်န့ၣ် ဟးဖီၣ်ဝဲပှၤသးစၢ်တဖၣ်, ဟးမၤတံာ်တာ်မၤကီမၤခဲဝဲပှၤဟံၣ်ဖိဃီဖိ, ဟးမၤတဲပျံၤတဲဖုးဒီး ဟးတဲပျံၤတဲဖုးဝဲပှၤဟံၣ်ဖိဃီဖိသ့ၣ်တဖၣ်ဒီး ပှၤသးစၢ်လၢအလဲၤဖံးလဲၤမၤလၢကီၢ်ကၠီၣ်တဲၣ်ပူၤလၢတပိာ်ကျူၤတပိာ်ကျဲ မၤတၢထီၣ်တၢလီၤတၢ် ဝဲန့ၣ်ဒူၣ်သ့ၣ်တဖၣ်လၢ အိၣ်လၢသဝီအီၤဒီးတသ့, လဲၤလၢပှၤထံပှၤကီၢ်ဒီးမၤဟးဂီၤကညီမံၤသ့ၣ်တဖၣ်န့ၣ် ဟဲက့ၤနုာ်လီၤအိၣ်က့ၤဝဲလၢ BGF အကျါဒီးနုာ်လီၤကဲသုးအိၣ်ဝဲ, ဒီးတကပၤတခီန့ၣ် BGF အံၤ ဟးကရၢကရိန့ၢ်ဝဲဒၣ်သဝီသ့ၣ်တဖၣ်လၢပၢၤဃာ်ဝဲန့ၣ်သ့ၣ်တဖၣ်ဝံၤဒီး တဲန့ၢ်ဝဲသဝီပှၤသူၣ်ဘီၣ်သးစၢ်သ့ၣ်တဖၣ်လၢ သုမ့ၢ်နုာ်လီၤထီၣ်သုးတၢ်သိၣ်လိမ့ၢ်ဝံၤန့ၣ် သုကဒိးန့ၢ်ဘၣ်စ့ၢ်ကီးဒီးလါလဲ, ဒီးသုကဘၣ်ကဲသုးလီၤစိၤတမ့ၢ်ဘၣ်, သုကဘၣ်ဟံးက့ၤသဝီတၢ်ဘံၣ်တၢ်ဘၢအဂီၢ်န့ၣ် အဝဲဟးစံးဝဲဒ်န့ၣ်ဒီး အသုးသ့ၣ်တဖၣ်အံၤန့ၣ် အိၣ်ဝဲဒၣ်ဒီး တကပၤတခီသးစၢ်လၢအကဲသုးသ့ၣ်တဖၣ်န့ၣ် ဟ့ၣ်ဝဲကိၣ်ပှ့ၤတနီၤ တဟ့ၣ်ဝဲကိၣ်ပှ့ၤအိၣ်စ့ၢ်ကီးဒီး ဒုးသူဝဲကသံၣ်မူၤဘှီးသဘျ့အိၣ်ဝဲဒၣ်အဖီခိၣ်န့ၣ်လီၤ. ဆၢကတီၢ်ခဲအံၤ ဟးကွဲန့ၢ်လွဲန့ၢ်ဝဲပှၤလၢအမၤတ့ၢ်တၢ်လၢ KNU တၢ်ကရၢကရိဒီး ကဲတ့ၢ် KNLA သုးမ့ၢ်ဂ့ၤ KNDO သုးလီၢ်လံၤသ့ၣ်တဖၣ်န့ၣ် ဟးစံယိဝဲဒၣ် တဲဝဲလၢကဟ့ၣ်ဝဲလါလဲ ကဟ့ၣ်ဝဲဟံၣ် ကဟ့ၣ်ဝဲဟီၣ်ခိၣ် ဒီးကကွၢ်ထွဲကလုၢ်အီၣ်ဝဲဒ်န့ၣ် BGF ဟးစံယိဝဲပှၤလၢအအိၣ်ဘှံးက့ၤလၢတၢ်ပၢၢ်ဆၢတၢ်မၤသ့ၣ်တဖၣ်န့ၣ်အိၣ်ဝဲလီၤ. BGF သုးခိၣ်ဆံၣ်သူးစံးဝဲ ပဝဲဒၣ် BGF အံၤ ဒ်သိးကညီဖိကဒဲကဒဲ ဖီၣ်စုကဝဲၤကရၢ တၢ်ဒုးတၢ်ယၤလိာ်သး တၢ်ခးလိာ်သးသုတအိၣ်လၢၤတဂ့ၤအဂီၢ် ကကရၢကရိထီၣ်က့ၤဝဲ KNA အံၤ ဘၣ်ဆၣ်တၢ်စံးတၢ်ကတိၤဒီးတၢ်မၤထွဲတဖၣ်တလီၤပလိာ်အသးနီတစဲးဘၣ်န့ၣ်လီၤ. တၢ်နီၢ်နီၢ်တခီ ပှၤကမျၢၢ်တဖၣ်အါဂၤစံးဝဲလၢ BGF အံၤ ကဆီတလဲသးဆူ KNA အံၤ အတၢ်တဲဒီးအတၢ်မၤ အတၢ်တိာ်န့ၣ် မ့ၢ်မၤဝဲတၢ်ဟ့ၣ်လီၤသးလၢ ကညီဒီကလုာ်အဂီၢ် လၢတၢ်ကဘၣ်တြီဆၢခီၣ်ဆၢ မီၤစိရိၤတၢ်သူတၢ်စုဆူၣ်ခီၣ်တကးလၢကညီဒီကလုာ်အဖီခိၣ် အကံၢ်အစီမ့ၢ်အိၣ်ဖျါသး မ့ၢ်အိၣ်သး မ့ၢ်အိၣ်ဖျါသး သပှၢ်ကတၢၢ်မးန့ၣ် ပကနၣ်လၢပမဲာ်န့ၣ် အမ့ၢ်န့ၣ် အဝဲန့ၣ်ပပာ်ပနီၣ်သ့လၢ KNA လီၤ. ဆၢကတီၢ်ခဲအံၤ တမ့ၢ်ဒ်န့ၣ်ဘၣ်. အိၣ်ဒၣ်လၢအတၢ်ကတိၤအဖီခိၣ်ဒီး ဟံးန့ၢ်တၢ်ခွဲးတၢ်ယာ်လၢ ကမျၢၢ်အမံၤဝံၤ သူအီၣ်ဝဲကမျၢၢ်အလၤကပီၤ မၤတၢ်လၢသုးမီၤစိရိၤတၢ်မၤန့ၣ်လီၤ. တကပၤတခီဆၢကတီၢ်ခဲအံၤ ဘၣ်ဃးဒီးပှၤကွၢ်ဟုၣ်ဒုးယၤတၢ်အိၣ်သးတကဖၣ် ပဲာ်ထံနီၤဖးဝဲဒီးထံၣ်ဝဲရှဲရှဲဖိလၢ BGF အံၤ လၢကဟူးဂဲၤဝဲလၢဒုးယၤတၢ်ဟူးတၢ်ဂဲၤအဂီၢ် လၢကညီဒီကလုာ်ထံကီၢ်ဒီတဘ့ၣ်ထံဖိကီၢ်ဖိ လၢတဘၣ်သး ထံဖိကီၢ်ဖိလၢတဘၣ်သးလၢအထီဒါသုးမီၤစိရိၤသ့ၣ်တဖၣ်န့ၣ် BGF တမၤဝဲတၢ်မၤသ့ၣ်တဖၣ်န့ၣ်လ့ၤတက့ၢ်ဘၣ်. တၢ်မၤဝဲတၢ်တၤကျိၣ်တၤစ့, တၢ်မၤဝဲတၢ်တၤကျိၣ်တၤစ့ ကၠၢဖၠး, တၢ်ဆါကသံၣ်ကသ့ၣ် ကူၣ်လဲၤမၤကၤပှၤကညီ, တၢ်တတၢၤတနါ, တၢ်မၤ ကိးမံၤဒဲးလၢအတဘၣ်ဒီး ဟီၣ်ခိၣ်တၢ်ဘျၢ ကွီၢ်မ့ၢ်သဲစးဘၣ်သ့ၣ်တဖၣ်န့ၣ် BGF အံၤ ဟူးဂဲၤဖံးမၤဝဲလဲၤတရံးအသးဒိၣ်ထီၣ်ဝဲရုၢ်ရုၢ်တလီၤစှၤဘၣ်န့ၣ်လီၤ. သုးမီၤစိရိၤတကပၤ တမၤတံာ်တာ်အဝဲသ့ၣ်ဘၣ် ဒီးဟ့ၣ်ဝဲ BGF ခွဲးယာ်သဘျ့အဃိ အဝဲသ့ၣ်စဲးမၤဝဲ ကျဲတၢ်ဆီလီၤဂ့ၤတဖၣ်မ့ၢ်ဂ့ၤ, တၢ်ထၢဝဲခိသွဲလၢပနံာ်သိလ့ၣ်သ့ၣ်တဖၣ်လ့ၣ်လိၤမ့ၢ်ဂ့ၤ, ဘၣ်ဃးလီၤဆီဒၣ်တၢ်ဖးအါဒီးမၠဲၣ်ကလ့ ဒူယ့စ့ၣ် အဘၢၣ်စၢၤန့ၣ်, ဒီးစဲးမၤကိတၢ်လီၢ်သ့ၣ်တဖၣ်န့ၣ် BGF 1014 ဗိုလ်မှူးကြီး အပှၤသ့ၣ်တဖၣ်န့ၣ် ဆီလီၤဝဲတၢ်သမံသမိးအဂ့ၤ အိၣ်ဒံးဝဲကတၢၢ်တၢၢ်တုၤခဲခဲန့ၣ်လီၤ. BGF တီခိၣ်ရိၣ်မဲ ကညီဖီၣ်စုကဝဲၤကရၢလၢအထုးဖးသးဒီး KNU, KNLA, KNDO တၢ်ကရၢကရိဒ်အမ့ၢ် DKBA, PC, BGF ဒီးကရၢအဂၤသ့ၣ်တဖၣ်အံၤ ကဘၣ်မ့ၢ်ဝဲ KNA တၢ်ကရၢကရိတဖုဃီလီၤန့ၣ် BGF အသုးခိၣ်ဆံၣ်သူးကတိၤဝဲတၢ်ဂ့ၢ်အံၤဖဲ 2024 နံၣ် KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် တၢ်လီၢ်တတီၤတၢ်ထံၣ်လိာ်သကိးသးဒီး BGF ဒီးပှၤလၢအထီဒါ KNU ကညီဖီၣ်စုကဝဲၤကရၢသ့ၣ်တဖၣ်န့ၣ် ဖဲလါစဲးပထ့ဘၢၣ် 2025 နံၣ် ဖဲ BGF မၤလၤကပီၤ BGF မၤကဒီးဝဲဒၣ်တၢ်ထံၣ်လိာ်တၢၣ်ပီအသကိးဖဲ မၠၤကၠံငူးအပူၤ ဆၢကတီၢ်ဖဲန့ၣ် တဲဝဲဒၣ်နီၤ ဖဲ 2025 နံၣ် အဝဲခီပညီ 2024 န့ၣ် အဝဲတဲဝဲတဘျီလံ လၢ 2025 အီၤဒ်န့ၣ် ဖဲမၠၤကၠံငူးန့ၣ် အဝဲတဲကဒီးဝဲဒၣ် ဖဲတၢ်ထံၣ်လိာ်တၢၣ်ပီသကိးလၢတဲဝဲကဆီတလဲဝဲဒၣ် BGF အံၤဆူ KNA ဘၣ်ဆၣ်သနာ်က့ BGF တနီၤတူၢ်လိာ် အခိၣ်နၢ်တနီၤတူၢ်လိာ် ဘၣ်ဆၣ်တနီၤတတူၢ်လိာ်ဘၣ်. လၢတၢ်ဂ့ၢ်ဝဲအံၤ ဖဲတၢ်အိၣ်ဖှိၣ်တၢ်ဆၢတဲာ်ဝံၤန့ၣ် BGF အခိၣ်မီၤဆံၣ်သူးတဲစ့ၢ်ကီးဝဲလၢ ဘၣ်ဃးလၢတၢ်ကဆီတလဲသးဆူ KNA တၢ်ဂ့ၢ်အံၤန့ၣ် ပကဘၣ်တံထီၣ် ပတံထီၣ်ဝဲတၢ်ဂ့ၢ်အံၤဆူ အဝဲသုးမုၢ်ဒိၣ် ကီၢ်ပဒိၣ် သုးဝဲၤလီၢ်ခိၣ်သ့ၣ် နေပြည်တော် အရူဝံၤမး မ့ၢ်ဟ့ၣ်ဝဲတၢ်ပျဲ မ့ၢ်ဆၢတဲာ် မ့ၢ်ဟ့ၣ်ဝဲတၢ်ပျဲဒီး မ့ၢ်ဟ့ၣ်ဝဲတၢ်ခွဲးတၢ်ယာ် မ့ၢ်ဆၢတဲာ်ဝဲမး ပတူၢ်လိာ်လၢပကကဲက့ၤ KNA သ့ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. တၢ်ဂ့ၢ်အံၤဖျါဝဲရှဲဝဲလီၤ. သုးမီၤစိရိၤ မ့ၢ်ဟ့ၣ်မ့ၢ်တူၢ်လိာ်မးကမၣ်ဝဲဒၣ်အဃိန့ၣ် ပာ်ပနီၣ်သ့လၢ BGF အံၤ မ့ၢ်ဝဲဒၣ်မီၤစိရိၤအစုဒုၣ်စုတီၤဖီလာ်သုးတဖုလိၤလိၤန့ၣ်လီၤ. BGF အံၤ မ့မ့ၢ်လၢကမၤပတုာ်ဝဲ အဲၣ်ဒိးဝဲလၢကီၢ်ဒွဲပူၤ တၢ်ဒုးတၢ်ယၤ တၢ်ဒုးတၢ်ယၤ မ့ၣ်အူဖးဆါတဖၣ်ကလီၤပံာ်ခုၣ်လီၤ ပကလီၤပံာ်ဒီးခုၣ်လီၤအဂီၢ်တၢ်မုာ်တၢ်ခုၣ်ထီၣ်န့ၣ် ကညီဒီကလုာ်တၢ်မိၣ်န့ၢ်သးလီတၢ်ခွဲးတၢ်ယာ် တၢ်ထဲသိးတုၤသိးကန့ၢ်အဂီၢ်န့ၣ် ကဆီၣ်ထွဲ ကဆီတလဲဝဲ BGF ဆူ KNA န့ၣ် ကဘၣ်တူၢ်လိာ်တၢၣ်ပီတဲသကိးဝဲဒီး KNU စ့ၢ်ကီးလီၤ. ဘၣ်ဆၣ်သနာ်က့ တၢ်တူၢ်လိာ်ထံၣ်လိာ်တၢၣ်ပီဒီး KNU တအိၣ်ဘၣ်အမဲာ်ညါတၢၣ်ပီဃုာ်ဝဲဒီးသုးမီၤစိရိၤန့ၣ်လီၤ. BGF အံၤစံးဝဲလၢကဆီတလဲအသးလၢ KNA ဘၣ်ဆၣ်တုၤဆၢကတီၢ်ခဲအံၤ ကူကၤသူသိးဒံးဝဲ BGF တၢ်ပနီၣ်ဒီး ဆဲးလဲၤဒံးတၢ်ဒ် BGF ဒ်မီၤစိရိၤတၢ်ဟ့ၣ်စုနဲၣ်ကျဲအသိးတဘိယူၢ်ဃီန့ၣ်လီၤ. ကညီဖိကဒဲဒဲတအဲၣ်ဒိးဒုးလိာ်သးဘၣ်ဒီး သုးမီၤစိရိၤမ့ၢ်ဟဲထီၣ်မ့ၢ်ဟူးဂဲၤဒုးယၤ ဘၣ်ဆၣ်တပၣ်ဃုာ်ပၣ်ဂီၢ်ဝဲလၢ ပဝဲ BGF အံၤ တပၣ်ဃုာ်ပၣ်ဂီၢ်ဝဲဘၣ်န့ၣ် BGF သုးခိၣ်ဆံၣ်သူးစံးဝဲဘၣ်ဆၣ်သနာ်က့ လၢတၢ်ခိၣ်သူအပူၤမ့ၢ်ဂ့ၤ တၢ်မၤသကိးတၢ်အဖီခိၣ်မ့ၢ်ဂ့ၤဒီး သုးမီၤစိရိၤန့ၣ် ဟူးဂဲၤသကိးဒီးသုးမီၤစိရိၤလၢဒုးယၤတကပၤဖျါဝဲဒၣ်ရှဲရှဲန့ၣ်လီၤ. ဒ်န့ၣ်အသိး ဖဲစးသီတၢ်ကစီၣ်ဟးထီၣ်လၢ ကီၢ်အမဲရကၤကမၤဃံးထီၣ်ဝဲ ဘၣ်ဃး Cambodia ဒီးကီၢ်ပယီၤ ပှၤမၤဝဲဒၣ် mafia တၢ်မၤသ့ၣ်တဖၣ်လၢအမံၤပာ်ဝဲလၢကီၢ်မ့ၣ်ပူၤ ဒီးတၢ်ကပတုာ်ဝဲဒၣ် company သ့ၣ်တဖၣ် တၢ်ကမၤတဲာ်က့ၤဝဲအဆၢသ့ၣ်တဖၣ်ဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤလၢအမံၤပာ်လၢကီၢ်မ့ၣ်ပူၤ mafia ခိၣ်နၢ်သ့ၣ်တဖၣ်ပၣ်ဃုာ်ဝဲဒီး BGF အသိး ဒ်သိးတၢ်ဂ့ၢ်အံၤ ပှၤကထံၣ်ကမၣ်က့ၤကလီၤစှၤအဂီၢ်ဒီး ပှၤကထံၣ်ဝဲတၢ်ခဲလၢာ်ကဲထီၣ်သးလၢ KNU မၤဝဲန့ၣ် BGF ခိၣ်နၢ်ဟ့ၣ်လီၤဝဲက့ၤဆူကညီဖီၣ်စုကဝဲၤကရၢ လၢအထုးဖးသးဒီး KNU, KNLA, KNDO တဖၣ်အအိၣ်ဝံၤ ဒီးတနီၤန့ၣ်ကတိၤတရီတပါက့ၤဒီးပာ်ဒ့ၣ်ပာ်ကမၣ်က့ၤဝဲ KNU ဒ် BGF ဟ့ၣ်စုနဲၣ်ကျဲဟ့ၣ်ဝဲသ့ၣ်စ့အသိးလၢအဝဲသ့ၣ်တၢ်ကစီၣ်သန့ဒၣ်ဝဲစုာ်စုာ်အိၣ်ဝဲဒၣ်အဂ့ၢ်န့ၣ်လီၤ. အဝဲန့ၣ်ရှဲရှဲဖိလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်ဒ်န့ၣ် BGF န့ၣ် လိၣ်ဘၣ်ဝဲတကပၤနီၤ, လိၣ်ဘၣ်ဝဲဒၣ်ခီပညီကထၢဖှိၣ်ဝဲခဲလၢာ်လီၤ. ထၢဖှိၣ်ဒၣ်ပှၤလၢထီဒါက့ၤ KNU ဒီးထုးဖးက့ၤသးလၢ KNU တၢ်ကရၢကရိ, ဒီးအဝဲ ပကတဲလဲၣ် အဝဲဂဲၤဆၢထၢၣ်က့ၤလၢအသ့ၣ်တၢ်ကရၢကရိတၢ်ဘၣ်သးသ့ၣ်တဖၣ်အံၤမ့ၢ်နီၤ, ကညီဖီၣ်စုကဝဲၤတဖၣ်န့ၣ် BGF န့ၣ် အဲၣ်ဒိးဝဲလၢ ကဘၣ်ကဲအံၤ KNA ခဲလၢာ်န့ၣ် အဝဲက့ၤကူၣ်ဝဲဒ်န့ၣ်မ့ၢ်နီၤ. ခီပညီန့ၣ် ပမ့ၢ်ကွၢ်လၢကရၢထုးဖးသးခဲလၢာ်ကျါဒီး BGF န့ၣ် ဂံၢ်ဆူၣ်ကတၢၢ်ဒ်န့ၣ်မ့ၢ်နီၤ, အဝဲလၢပှၤကျါန့ၣ် အဃိန့ၣ် အဝဲထံၣ်ဝဲဒၣ်တၢ်ကွဲးန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ, တၢ်လၢအဲၣ်ဒိးတဲန့ၣ်အီၤဒ်န့ၣ် အဝဲတၢ်ဂ့ၢ်န့ၣ်အိၣ်ဒီဒူၣ်ဒံး အခါတဘၣ်ဒံးဘၣ် လၢပတၢ်ပဲာ်ထံနီၤဖးမ့ၢ်နီၤ, လၢပ KNU KNLA တကပၤနာ်က့န့ၣ် လၢတၢ်မၤသကိးတၢ်အကျါစ့ၢ်ကီးန့ၣ် တၢ်လီၤဖျဲၣ်လီၤဃိ တၢ်လၢအလိၣ်အိၣ်ဒီဒူၣ်မ့ၢ်နီၤ, ဒီးကကွၢ်ကဒီးတၢ်အိၣ်သး မ့ၢ်ဘၣ်လၢဆၢကတီၢ်လၢကြၢးဘၣ်ပာ်ဖျါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကပာ်ဖျါဒီးကအိၣ်ဝဲစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်အီၤန့ၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူညါဆူညါဒီး လၢတၢ်ကစီၣ်မ့ၢ်အိၣ်ဒ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤခဲလၢာ် တၢ်ဘျုးကိးဂၤဒဲးမ့ၢ်နီၤ.